ဝဲဒုးဖုယီၢ်လဲၤဒီးလံနၤ ဒီပုၢ်ဝဲၢ်မိၢ်ပၢ်သ့ၣ် ဟးလၢပှၤဟံၣ်တကုာ်ကုာ်တကုာ်ကုာ်, လိၣ်လၢကတုၤလၢတြီၤလီၤဝဲအံၤ ဟးပြိဟးပြိ, အတဲဒၣ်ဒီးအပြံသးဖဲမုၢ်က ယတဒိဘၣ်တၢ်ဂီၤဒီး ဖိတဖျၢၣ်ဒီး တဲဝဲလၢဖျၢၣ်, ဖုယီၢ်ဒီးအဖိမ့ၢ်အိၣ်တဖျၢၣ်ဒီး ပှၤမ့ၢ်စဲးဖိလၢအိၣ်ဒီး ပဒိးန့ၢ်အီၤကွံာ်, နီၢ်ဖုယီၢ်နီၤ, ဝဲတံၢ်, ဘၣ်လီၤ, ဟးကိးဒီး, အံၤ တပျၢ်ညါဒီး, ထီၣ်တၢ်ဟါလီၤ, ဝဲယမါနမ့ၢ်ကွၢ်ယါန့ၣ်ဒ်, အဟီၣ်ညါဒီး အိၣ်ဘျီကံဃုာ်ဒီးဖုယီၢ်, အကဟီၣ်ယါ, ယတမၤဝဲဒီး, အတမၤဝဲဘၣ်, အတမၤဖုယီၢ်, ကွၢ်တဂ့ၤဘၣ်ဒီးအဖိသၣ်လဲၣ်, တဘၣ်ဖုယီၢ်မ့ၢ်ဟဲန့ၣ် အဲၣ်ဒိးလဲၤခွဲးဟူးခွဲးစူၤခွဲးကဲၤဝဲယက့ၤဃုာ်ဖုယီၢ်မး, ကွၢ်သး, ဝဲဒၣ်ဟးထီၣ်တၢ်တလံ, ဝဲဒၣ်ဒိၣ်, သရၣ်ဒိၣ်ဟံၣ်, ကွၢ်တၢ်ပာ်နီၣ်ဘၣ်လါဆိနၤ မူခိၣ်စူၤဘၣ်, ဟဲဝဲနီၣ်နၤဒိ video သ့လီၤ, အဟံၣ်ဃၢၤဘၣ်နီၤ, ပဟဲခံဂၤနီၤ, သးပှၢ်တဟဲဘၣ်, တနွံညါအိၣ်ဒီးတၢ်အီၣ်ဘူၣ်ဃိဒီးသးပှၢ်ဟဲဒၣ်လီၤ, တၢ်ဘျၢထံ, ခိၣ်သၣ်ဖံဆူဒုးဘၣ်ကၠီၣ်လံ, ချံးလဲၤလဲၤမး ချံးအိၣ်ခံဘ့ၣ်န့ၣ်ကွၢ်, န့ၣ်န့ၣ်, ချံးခါပူ, ပၢ်ရၣ်ဒိၣ်ကါတအိၣ်မး အအိၣ်လၢန့ၣ်, လၢ ဟးဝဲလၢနီၢ်တခိၣ်, ကိးပၢ်သရၣ်ဒိၣ်လၢသုးခိၣ်, သုးခိၣ်ဘၣ်ဝၤလီၤခံယဲန့ၣ်, ဝၤလီၤလၢခံအီၤဟး, ဝဲလၢက့ၤ, အဝဲ, တၢ်လိၣ်န့ၣ်, လဲၤကွံ, ဖုယီၢ်ဟဲယံာ်ပၢ်သရၣ်ဒိၣ်လံ, ဒီးသရၣ်ဒိၣ်ဒီးယၤဒီပုၢ်ဒီဝဲၢ်လၢညါ, လၢထံလၢကီၢ်ယၤတ့ဒီးမူခိၣ်ဒီးဟီၣ်ခိၣ်လီၤ, မုၢ်ကတဒိဘၣ်ဒီး, တၢ်ဖိတဖျၢၣ်, ပှၤတဖၣ်န့ၣ် မဲတဘၢနီတဂၤအံၤ, အသးအိၣ်နၤယလီၤတၢ်န့ၣ်နီၤ, ပၢ်ရၣ်ဒိၣ်ထုးထီၣ်န့ၣ် နဖးပျါလံာ်စီဆှံလၢထံလၢသီယၤတ့လီၤမူခိၣ်ဒီးဟီၣ်ခိၣ်ယၤန့ၣ်, တမ့ၢ်တၢ်ဂၢၢ်တၢ်ကျၢၤ, မနၤကက့ၤဖးပျါယၤတၢ်ဂၢၢ်တၢ်ကျၢၤအခိၣ်တီဒီး, လၢထံလၢသီန့ၣ်, တ့လီၤဒီးခိၣ်တခီယဲ, ဝဲသရၣ်မုၣ်, တဘၣ်ယဲဝဲ, တသ့ၣ်ညါမုၢ် အိၣ်ဘူးလၢနၤဃီဒီး ယဝဲတဟ့ၣ်ယၤဒီး, တနီၣ်ဟံၣ် ယတနီၣ်ဃ့ဝဲ, ဖံဒၣ်န့ၣ် အမံၤယါလဲၣ် ဖံသးပှၢ်, လၢလၢအမၤမၤမၤ, ဟုတ်ပြီ, ဘၣ်လဲၣ်ဘၣ်လဲၣ် မံၤယါလဲၣ် မံၤကဆီ, ဘၣ်လဲၣ်ဘၣ်လဲၣ် အဝဲ, အဟဲထီၣ်လၢတြီၤလံဧါ လၢမုၢ်ဂီၤဒ်မ့ၢ်ဝဲ မုၢ် အခဲအံၤမ့ၢ်ဟဲထီၣ်, အခဲအံၤဟဲထီၣ်ဘၣ်လံဧါ, ပှၤကကွဲးလီၤအမံၤမး, ဟီ, ကွဲးဝဲတဘၣ်ကဘၣ်ဒီး, နကွဲးဘၣ်တၢ်နတလဲၤကးဘၣ်ဒီး, ဒုးအိၣ်ဖဲန့ၣ် နသ့ၣ်ညါမံၤကဘၣ်န့ၣ်, အမံၤပှၤကးဘၣ်တသ့ၣ်ညါမံၤ အမါမံၤမးသ့ၣ်ညါယၤဝဲ, ကွၢ်လၢမုၢ်ဂၤသီပၢ်, ဃုအီၣ်ညၣ်န့ၣ်, ဃုအီၣ်ဘၣ်ညၣ်န့ၣ်, ဃုအီၣ်ညၣ်ဘီ, ဘၣ်လၢၤဘၣ်, ဃုအီၣ်ညၣ်ဘီ, အီၣ်လၢထီၣ်ညၣ်မးသၣ်န့ၣ်, အိၣ်လၢညၣ်ဖိနီၢ်နီၢ်ဝဲ, ညၣ်ဘီ, ညၣ်ညၣ်ကယံာ်ထီၣ်ဒီး, ထံဒိၣ်လီၤ, ထံဒိၣ်န့ၣ် ညၣ်ပြါ, ဟးစံၣ်ဝဲအိၣ်ဝဲအလီၢ်, ထဲတလူၤမၤန့ၣ်, လၢ မဟါကပှၤတခွဲးညၣ်ကလဲၤ ဆ့ၣ်နီၤကွၢ်ဒီးပှၤတခွဲးညၣ် ပှၤထုးဝဲပာ်မီၤလီၤတၢၢ်လဲၣ်လဲၣ်, ပီၤထီၣ်လံပာ်မီၤလီၤတၢၢ်ခါမး ပာ်မီၤအၢကၢဒီးညၣ်အိၣ်ခါန့ၣ်, အိၣ်လီၤကဘျီ, အိၣ်လၢတဘျုးဘၣ်တၢ်ဘၣ် တဲသၣ်မၤအိၣ်ဒံးလၢပှၤ, တဲသၣ်ယအီၣ်ဝံၣ်မးကပုာ်လုာ်, တဲသၣ်ခါန့ၣ်မး, တဲသၣ် ပှၤတလၢ် နတၢ်လဲၤပရၣ်ဒိ ယဟံးဃၢၤန့ၣ် ထွါယဲဒီး ယမူန့ၣ်ဃၢၤန့ၣ် ယဟဲလီၤ ယဟဲလီၤမုၢ်ဂီၤဘၣ် ယထံၣ်ကီၢ်ယအိၣ်လၢကဘိဒီး ဘိထဲဝံၤ တုၤလၢတဒ့လီၤမးဒီး ဘိဃံလီၤဂီၤဘၣ်ဒီး ဝဲတဲက့ၤဂီၤတထံကျိလီၤ ဟဲလီၤတုၤလၢလံ လၢဟးဂီၤထံၣ်ဘၣ် ဟဲလီၤချံလီၤ ယဟဲဃုကျၢၤအချံလီၤ ယမ့ၢ်သးကမၣ်လၢဟဲတီၤ ညါလၢညါဖဲလၢ အဝဲဟဲပျၢ်သုဝဲဒီး တုၤလၢလၢဝဲန့ၣ် တအိၣ်ဒီးပန့ၢ်ဝဲထိခါဘၣ် တၢ်ပာ်သူအိၣ်ဒီးဖံဖးဟံးပန့ၢ်ဒ် ယမ့ၢ်သးကမၣ်ဝဲန့ၣ် တုၤလၢ ဒီးတနံၤဒီးဘျီဟဲဖးတလါဆါဝဲ 90 ဟီၣ် ဟီၣ် အီၣ်ဝံၣ်မးဝံၣ် ယမါတဲတၢ် တၢ်ဆဲးယီၢ်လၢ ယကနၣ်မုၢ်နီၢ်ကဲ ယလဲၤယံၤတလီၤညါ အကမ့ၢ်တၢ်တီၢ်လၢ အီၣ်မ့ၤဝဲတဝဲမ့ၢ်ကမ့ၢ်ဒိပာ်တၢ်ဂီၤပၢ်လီၤနီၤ မ့ၢ်ဝံတၢ်ပှၢ် ဟီၣ် ဟီၣ် အီၣ်ဝံၣ်ပှၢ် ထုးဒီးလ့ကပှၤတၢ်လီၤ ဆိကမိၣ်ထုးဒီးလ့ကပှၤစ့ကၤလၢဟ့ၣ်ယၤယဲၢ်န့ၣ်ဒီး တဘၣ်မ့ၢ်ဘၣ်လၢတိၤမီစ့ကၤယဲၢ် ယကွၢ်လၢမီၤကၢၤလံ ဟဲသိးလၢစ့ကၤဖဲ စ့ကၤဖဲ လီၤလၢတိရ့မီၤစ့ကၤဘၣ် တကီၢ်မ့ၢ်တကြၢးဟ့ၣ်လီၤတဘ့ၣ်သ့နၤ, ရၣ်ဒိၣ်ဧါ, တကီၢ်မ့ၢ်တကြၢးဟ့ၣ်လီၤတဘ့ၣ်သ့နၤ, ဒီးရီလၢတၢ်န့ၣ်, လၢအန့ၣ်မး, ဒီးရီ, လၢကွၢ်န့ၣ်တဘ့ၣ်မၤဘူၣ်ဘၣ်, အိၣ်ဘျုးအစ့ကၤ, အိၣ်ဝဲလီၤ, ဆိကမိၣ်လၢလ့ကပှၤတၢ်တဘ့ၣ်န့ၣ် အိၣ်လၢဘီကီးဘ့ၣ်န့ၣ် တလဲၤဟံးလၢမဟါလီၤဘၣ်, ဆိသးလ့ကပှၤတၢ်ဘ့ၣ်န့ၣ်ဒီး ယထုးလီၤဝံၤဒီး ယချုးလီၤဝံၤ ပ့နုာ်လၢထၢၣ်ဝံၤဒီး, အတဟါန့ၣ်ဟဲထီၣ်ပာ်ယၤ, တဝီညါဃၢၤလီၤကွၢ်ယံၤ, တဘၣ်လၢၤမ့ၢ်လၢတၢ် မ့ၢ်ကဟဲ, အပျီၢ်ဟံၣ်ဖိတပၢ်ဘၣ်လၢ, လ့ပှၤဟ့ၣ်လီၤပျီၢ်ဟံၣ်ဖိကီၢ်ဘၣ်ဝဲ တူၢ်ပူၤလၢပှၤကဲ, ကက့ၤနၤ ဟါဘၣ်, ကနၤလီၤ, ကနၤလီၤ, အပျီၢ်ဟံၣ်ဖိတပၢ် ကဲ, ပှၤတဲ, ပှၤအပရံသးလၢကီၢ်ချၢဒီး ပှၤဖှံမး, ပှၤမ့ၢ်ကဲဖှံလီၤ, ဖှံလီၤ, ကဲ, တထံၣ်လိာ်သးဒီးနံၤဝါယၤ, နံၤဝါအိၣ်လၢတြီယၤ, အိၣ်လၢဘၣ်ယဟဲဂၤန့ၣ်, အိၣ်လၢဘၣ်ဘၣ်, တဲအဝဲကလူၤဃုဝဲ, နမ့ၢ်တဲအမံၤအသးနံၣ်, ဖုယီၢ်ဝဲ ဖုယီၢ် မံၤ, သးနံၣ်အိၣ် 3500, သးနံၣ်အိၣ် 3500 လံဧါ, ပှၤကွၢ်ဖုယီၢ်လၢ, ဝဲကလၢ YouTube ဝဲ, ကွၢ်ကွၢ်ကွၢ်ယံာ်လီၤလၢတၢ်အုၣ်, ဖုယီၢ်န့ၣ်ဖှံမး ဝဲဒၣ်, ဖှံ, ယအဲၣ်ဒိးလီၤကီအိၣ်ဆူၣ်အိၣ်ချ့ဒ်ဒီး ဖုယီၢ်န့ၣ်ဖှံမး, ဖှံလီၤဖှံလီၤ, အဝဲ ကတဲမနုၤလဲၣ်, တနီၣ်လၢၤဘၣ်, သံကၠိလၢၤဝဲနီၤ, တနီၣ်လၢၤဘၣ် ကတဲတၢ်နၤ, အန့ၣ်လီၤ, နတဲအဖးလံာ်စီဆှံတဖးန့ၣ်တဖး, တဖးတဘၣ်တလၢာ်ဝဲနၤ, တၢ်ပတသ့လံဘၣ်ညါလၢနီၢ်ဆံးဆံးယၤ တဖးနီတဘျီဒီး, ဖးကဲကဒီး, ဒီးအိၣ်တခါအိၣ်တဘျုးမျိုးညါ တၢ်အိၣ်ပူၤအိၣ်တခါဒံးဧါ, ယၤယ့ဝံၤဒီး, ပှၤလီၤလၢခိၣ်ဒီးအမဲာ်ပိဒီးအခီၣ်ဒီး ထံထီၣ်ဝဲလီၤဃီန့ၣ်တၢ်, ပှၤဂၤမ့ၢ်တဲဒီးပှၤန့ၣ်, ထီၣ်ဝဲ ထီၣ်ဝဲ, မၤ ဘံဘူတဘၣ်မ့ၣ်အူပျံၤ, အဝဲ တၢ်ခါန့ၣ်တဖးတဘၣ်, ဘၣ်သံကွၢ်ဝဲ, မ့ၢ်ဝံၤဒီး တၢ်လဲၣ် တ့ဒီးမူခိၣ်ဒီးဟီၣ်ခိၣ်န့ၣ် အ့ပျံၤ အ့ပျီ အ့ပျီ အ့ရီ တခါမ့ၢ်နကိးပျးန့ၣ် ကိးတဘၣ်လဲၣ်, လၢနတဲမတၤလဲၣ် မ့ၢ်လၢအ့ပျံၤ အ့ပျီမ့ၢ်, စီၤအ့ပျၢ် ဒ်လဲၣ်, စီၤအ့ပျၢ် ပျၢ်ဟး ဒ်လဲၣ်, ကလၤဟး ကလၤဟးမ့ၢ် တကိးဘၣ်ခဲခဲ ဒ်န့ၣ်မ့ၢ်, စီၤအ့ပျၢ်ဟး စီၤအ့အပျၢ် အပျၢ်ဘၣ်, ကိးနီၢ်တနံၣ်ဘၣ် အန့ၣ်လီၤကွၢ်ကၢ်ဝဲ, ပှၤနၢ်ဘၣ်နၢ်အိၣ် တဲလၢ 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 ဒံမး, ဒံမး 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 ဟိမး, ဟိမး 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 ဒံမး, တဲလၢ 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 ဒံမး, အဝဲ ဒံမး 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 ဟိမး, အဝဲ ထံၣ်လံဧါ ကျီၢ် ပနၢ် ပှၤဖံး ဟိမး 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 ဒံမး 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 ဟိမး, လၢဂ့ၤ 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 ဒံမး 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 ဟိမး, အလံကလၢလံဘၣ်နၤ, မ့ၢ်အါဂ့ၤ ဟ့ၣ်ယၤစဲးမး, အါတလၢလံဒီး ဟ့ၣ်ယၤစဲးသ့, အံၤမ့ၢ် မၤလံမ့ၢ်, ယပျးလၢယစုယၤ ယပျး ဝဲပှၢ်လၢနၤ, မဟါကလဲၤသ့ဃၢၤယကါ လၢတိၤဖးလါန့ၣ် တတဲဟီ ဘျုး ဘၣ်ကၠီကၠီ သးအိၣ် ယနီၢ်ပၢ်သရၣ်ဒိၣ်လဲၤကိးလီၤကွၢ်လီၤ ကၠိပှၤသ့ဝဲပၢ်သရၣ်ဒိၣ်န့ၣ် ပှၤတဂၤဝဲတၢ်အၢ ဖးတၢ်အၢ တဖးတၢ်အၢန့ၣ် ယသ့ၣ်ညါယၤ ပှၤမ့ၢ်ထံၣ် ပှၤမ့ၢ်တဘၢထီၣ်တဘျီလၢပှၤပျုၢ်ဒီး တပံၤဒီး တပံၤဘၣ် အိၣ်တဘိလီၤလံခီ အတပံၤဒီး ယတဲလၢတပံၤဘၣ် မုၢ်ကထီၣ်တၢ်ပှၢ်ဘၣ် ကူဖဲလံပှၤ လၢပှၤ မ့ၢ်ဝဲကိးဒီး ဆိကမိၣ်တုၤလၢ အဝဲကိးမ့ၢ်ညါ တသ့ၣ်ညါက့လီၤ အဝဲဟဲကိးယၤမ့ၢ်ဂီၤ ဆိကမိၣ်ဟဲလီၤတီၢ်လၢချံမး အဝဲဟဲတလုၢ်ပဲအံၤဃုကိးတဘၣ် ဟဲကိး ဟဲလၢခီ ဟဲလၢခီ ဟဲဝဲဂီၤတလုၢ်လီၤ မဟါဝဲဟဲလီၤတဲဟဲဝဲနီတဂၤဒီး ဟးမံဝဲတမုာ်ဒီး လၢပှၤန့ၣ်ဒီး သူၣ်က့သးတၢ်သးပှၢ်အိၣ်တီၢ်ဒီးဝဲဒၣ် ပှၤတီၢ်ဝဲတမုာ်ဘၣ် ပှၤမုာ်ဝဲ ပှၤသးပှၢ်န့ၣ်မုာ်ဒိၣ်မးလီၤ အိၣ်ဒီးတၢ်စူၤတၢ်ဆါဟီၣ်ခိၣ်မး အိၣ်တၢ်စူၤတၢ်ဆါဖးအါ အိၣ်ဒီးတၢ်စူၤတၢ်ဆါဟီၣ်ခိၣ်မးဖံန့ၣ် အဃိန့ၣ်ဒီး အဖုမံ ဖုဟဲတခီတုၤလံ အ့စ့ လဲၤပှၤကၠိလီၤကါလီၤဘၣ် မဟါန့ၣ်တသ့ၣ်ညါယၤ တၢ်ဒိၣ်ကလဲၤယၤ တၢ်တၢ်လဲၤမ့ၢ် ဒံဘၣ် တၢ်လဲၤ တၢ်ကဒံးလဲၤ လၢကၠိဝဲလဲၣ် စံယိၣ် သရၣ်မုၣ်မၤစၢၤ ယဘၣ်ဟ့ၣ်အီၤလံာ်တဘ့ၣ် ဘၣ်ဟ့ၣ်အီၤစ့, ဘၣ်ဟ့ၣ်အီၤစ့, ခံဘ့ၣ်ဘၣ်မၤဒီးစ့နီၤ, တနီၣ်လီၤခါလီၤ သရၣ်တဂ့ၤ ဟ့ၣ်အီၤလံာ်တဘ့ၣ် ယဟ့ၣ်အီၤသရၣ်မုၣ်မၤစၢၤ, အအံၤ, ကလၢပှဲၤဘ့ၣ်လၢ, မၤလၢသရၣ်တဂ့ၤဧါ ခးဘ့ၣ် 10 ယၤလၢ အဖျါတဒူယၤလံနီၤ, အဖျါတဒူယၤလံနီၤ, တၢ်ဟ့ၣ်လီၤယၤန့ၣ်ကဒုယၤ, သရၣ်မုၣ်, ထါတဘ့ၣ်သ့ယၤခံကပၤန့ၣ်, တဘ့ၣ် 10, 20 ယၤ, တဘ့ၣ်ခံဘး, တဘ့ၣ်ခံဘးန့ၣ်သ့, တဘ့ၣ်တဘး, မ့မ့ၢ်တဘ့ၣ်တဘးန့ၣ် နထဲတဘ့ၣ်န့ၣ်ခံကပၤခံကပၤန့ၣ် အဘ့ၣ် 10 န့ၣ်, အဘ့ၣ်ဝဲ 10 လဲၣ်, ဘ့ၣ် 20, မၤ 30 န့ၣ် ဘၣ်ပူၤလီၤယၤ, ယၤန့ၣ်ယကမၤ, ယကမၤသၢဘ့ၣ်, တၢ်တလဲၣ်တၢ်န့ၣ်, နၢ်ကသ့လဲၣ်, နၢ်ကု, နၢ်ကုလီၤသးဒီလံ, နၢ်တကုယၤ, နၢ်ကုဝဲသးဒီလီၤ, အလံယဝဲဒၣ်မၤတဂ့ၤနၤ, အိၣ်တကိးမ့ၢ်ကယၤ ဖုယီၢ်ကမၤချံးတဘ့ၣ်မ့ၢ်, သးနါန့ၣ်ယၤလီၤအံၤ, ချံးခံဘ့ၣ်န့ၣ် ဖုယီၢ်ကအီၣ်ဃ့အီၣ်တဘ့ၣ်ချံးန့ၣ်, လုၢ်ထံလၢဖုကနၤလၢၤဘၣ်, နကွၢ်ပာ်မတၤ, နအိၣ်လၢပူၤရှဲ, ဒီးဖီဝဲတဂၤဒီး, ဖီဝဲလီၤ, ကလီၤမီၤဖးဒိၣ်တဘ့ၣ်န့ၣ်မး, ခံဘ့ၣ်န့ၣ်မး, မ်တၢ်ပၠီၣ်ဘံလၢမ့ၢ်ခံဘ့ၣ်န့ၣ်မး ဘၣ်ရၣ်ဒီး, သရၣ်ဖိဟဲထီၣ်ကၠီၤတၢ်အီၣ်တၢ်အီလံမး, ကဲဘျဲၣ်, လဲၤသရၣ်ဖိ ယကအီၣ်ခဲလၢာ်လီၤ, တၢ်ဒ်လဲၣ်, တၢ်ကၠီၤတၢ်အီၣ်တၢ်အီလံ, အီၣ်ဘူၣ်ဝဲလဲၣ်, ပှၤဘါယွၤတဝံၤဒံး, သ့ၣ်ညါလီၤသးအံၤမး, ယၤန့ၣ်, ယၤန့ၣ် ပှၤမ့ၢ်အီၣ်ခါယအီၣ်ခါလီၤ, ပှၤကျဲနီတစဲးဘၣ်န့ၣ်, သရၣ်ဒိၣ်ဖးလံာ်လဲၤကူဒီး နတဖးလံာ်ဧါ, Hello, hello, ကးဒိၣ်ကးကဝီၤ ဖးဒိၣ်, ကဲနဖးယၤကးဒိၣ်, ဖးပၠးကးဒိၣ်, ကးဒိၣ်, ကးကဝီၤ ကးဖျဲးလီၤ ကးအီထီ, နဖးဘၣ်လၢကတၢၢ်, ကးဒိၣ်ကးဝီၤဒိၣ်ဘၣ်နီၤ, တဘၣ်ဘၣ်, ကးထံကးခွ့မး, ဘၣ်ဘၣ်, A B C D, ဘၣ်ဘၣ်, တန့ၢ်သိလ့ၣ်ဒိၣ်ဘၣ်, ငါဘၣ်, ငါဘၣ်, နတဲကီၢ်သူလ့ၤ မၢပယီၤဟဲထီၣ်ယၤလဲၣ်, တဲလၢ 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 တံၤမၤ, တံၤမၤ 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 ဟိမၤ, မၤတဂ့ၤနၤ, တၢ်ဘူၣ်တၢ်တီၤ, ကဲလဲၤထီၣ်အိၣ်လၢတြီၤမဲာ်ညါ, ကဲဘျဲၣ်, နၣ်ရံၣ်တဘၣ်ဒီး, အဝဲပိာ်မုၣ်ကရၢဘါယွၤတဂ့ၤ, တံၤမၤ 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 ဟိမၤ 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 တံၤမၤ, ကဲလဲၣ်, တၢ်ဒိၣ်လဲၤဒံးဧါ, လဲၤဒံးဘၣ်, တံၤမၤ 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 ဟိမၤ ဟိမၤ မၤ တံၤမၤ, လဲၤ တၢ်ဒိၣ်, ခီၣ်ဆါပှၤနၤ တံၤမၤ, ဒ့ဖိဆါမးကကၤလီၤလဲၣ်, ပှၤတဂၤ, တၢ်ဂဲၤလီၤလၢ, တၢ်ဘှံးဟဲ, လဲၤလီၤပၢ်တၢ်ဒိၣ်, ထံပူၤ, သးဝးလီၤဝးလီၤ ပှၤလီၤစုပှဲၤကီဒီး, ဖုယီၢ်အိၣ်လၢလီၤ ဟဲမီၢ်, ထံပူၤသး, သးဝးလီၤဝးလီၤ ပှၤလီၤစုပှဲၤကီဒီး, မ့ၢ်ဘၣ်ဒီးအံၤတလိၣ်န့ၣ် န့ၣ်ဒီးပျၢ်ကံၤဖိဘ့ၣ်ဖးန့ၣ်ဒီး, လ့ပီၤနၤကျိကျိကျဲကျဲလီၤ, လ့ပီၤနၤကနၤလီၤ, သရၣ်ဒိၣ်, နၣ်ရံၣ် 10 ဘျဲၣ်လံမ့ၢ်နီၤ, လၢခံပူၤသးဝးလီၤဝးလီၤ, မ့ၢ်တအီၣ်ဘၣ်ဒီးတထီၣ်ဘၣ်, ဒီးသီလီၤစဲးမုၢ်လၢန့ၣ်ဖျါန့ၣ်, ခံပူၤသးဝးလီၤ, ဝးလီၤ ကွၢ်လီၤစုပှဲၤကအီဒီး နုာ်လီၤကွၢ်န့ၣ်ကဖီလီၤ, ဟၢ မတၤတၢ်လီၤ, သးဝးလီၤဝးလီၤ ကွၢ်လီၤစုပှဲၤ, အဝဲအီၣ်ထီၣ်သီလံ လၢန့ၣ်ဖျၢၣ်ဝဲတအီၣ်ဒီး, လၢန့ၣ်ဖျၢၣ် ပှၤအိၣ်ဒီးဝဲဒၣ်, သရၣ်ဖိဧါ, နသ့ၣ်ညါသရၣ်, ဘ့ၣ်လီၤထဲကူတဝံၤဒံး, သရၣ်အဖှဲၣ်န့ၣ်, ဘ့ၣ်လီၤထဲကူတဝံၤဒံးဘၣ်, ဟ့လ့လ့ ဟ့လ့ ဘ့ၣ်လီၤထဲကူတဝံၤဒံး, ဘ့ၣ်လီၤထဲကူ, ဟီၣ် ဘ့ၣ်လီၤထဲကူတဝံၤဒံးဝဲမုၢ်ဂၤဧၢ, ဟီၣ် ဘ့ၣ်လီၤတဝံၤဒံးဝဲ, အ့ၣ်ဆါဝံၤလံဧါ ခံပူၤသး,